တၢ်ခါအံၤ တဂၤလီၤဆီဧါ, တမ့ၢ်လဲၣ်, အယၤဆီဒ်သိးတလး, တမ့ၢ် ပကယၤအီၣ်တ့ၢ်, အဘၣ်ကိးက့ၤထံဘၣ်က့ၤယၤ. 10 บาท 10 บาท ใส่เครื่องใส่ถุงทางนี้ก็เลยนะจ๊ะเลย ติดแก๊สไว้ ติดแก๊สไว้ ที่ 240 อันนี้ 10 บาท 10 บาทเลยเด้อ บ่มีมันว่า หนูจะได้ทอน 564 เอา 560 ก็แล้ว ไหน ได้ไหน ก็เลยนะจ๊ะ 10 บาท 10 บาท ทางนี้ก็เลยจ้า งามๆ ด้วยนะ งามด้วย 10 บาท 10 บาทกันเลย นี่ นี่หนูไปเอาน้ำมันให้ยายพองยายมาเร็ว အံၤကွၢ် 1 ကံလိန့ၣ် တပီၢ် 20, ဆါဝဲဒၣ် 564 เนาะ ခံဖျၢၣ်န့ၣ် 564 တမ့ၢ်လၢဖးဒိၣ်က့ဘၣ် ဆ့ကီၢ်ဆ့ဒီး ယဲၢ်ပီၢ် 60 န့ၣ် ခံဖျၢၣ်န့ၣ် ယဲၢ်ပီၢ်ဖျၢၣ်ဒီးပျး တၢ်လဲၤတၢ်အီၣ်တၢ်အီလဲၤလဲၤ ဘၣ်က့ၤကွၢ်ကဒီးလၢ မ့ၢ်အီၣ်နီၤ အီၣ်လၢကိးဆံၣ်တၢ်လီၤနၤ တၢ်ဝံၣ်ဒီး မ့ၢ်အီၣ်ဘၣ်နီၢ်ခီဆံၣ်တၢ်, နီၢ်ခီဆံၣ်တၢ်, မ့ၢ်အီၣ်ဘၣ်တက့ၢ်မညီန့ၣ် အီၣ်လၢတၢ် န့ၣ်ခါန့ၣ် အဆါထိရစးလဲၣ်လဲၣ်လီၤ. အီၣ်တ့ၢ်တီသၣ်ဒံးဧါ, အီၣ်တ့ၢ်တီသၣ်ဒံးဧါ, သ့ၣ်ညါကအီၣ်တ့ၢ်တီသၣ်အံၤ တ့ၢ်တီသၣ်လဲၤလဲၤ, ခိးသၣ်, ခိးညၣ်, ဟါ အီၣ်ဒီးနွံမး ပှၤအီၣ်ဒီးနွံဘၣ် ပှၤအီၣ်တလၢာ်က့ဘၣ်ညါ, ယကလဲၤပှၤညၣ်ပၢ်ဝါလိာ်နၤ 1 ကံလိ, တဘိ, ညၣ်ပၢ်ဝါမး ပှၤဘၣ်လီၤန့ၣ်ဒံး, တၢ်သူသၣ်ဒံး, ထီၣ်ပှၢ်ယဲ ပှၤခိးပှၤထီၣ်ညၣ်ယဲ ပှၤကသ့မၤဆါတၢ်န့ၣ်တဖၣ်, ဝံၣ်မး ယပုၢ်က့, ဘၣ်သးအီၣ်ဝဲဒၣ် လဲၤဝဲလီၤ, လဲၤဝဲလီၤ, က့ဒီးမ့ၢ်မၤအီၣ်ထီၣ်အါတၢ်လၢအဝံၣ်မးဒီး, မၤန့ၢ်တဲဒၢဖျၢၣ်မး, မၤန့ၢ်အတၢ်ပံၤတဘ့ၣ်, အိၣ်ယၤဟ့ၣ်တၢ်ပံၤတဘ့ၣ်မး တၢ်ပံၤလၢန့ၣ်, ဝံၣ်ဖဲလဲၣ်, မိၢ်ဝံၣ်ဖဲလဲၣ်, ယဲၢ်ပှ့ၤ, ပှ့ၤ, အဝံၣ်ထီၣ်လၢဝံၣ်ဝံၣ်လီၤ, အဝံၣ်, နီၢ်တဝံၣ်ဘၣ်, တၢ်ခါမတၤလီၤအံၤ အကဲ ယၤတဘၣ်, မၤလၢအပှ့ၤ, အပှ့ၤနဝံၣ်, အံၤတၢ်လိၣ်ဝံၣ်မးအံၤ, တၢ်လိၣ်ဝံၣ် ဘၣ်ထဲန့ၣ် ကနဲထဲန့ၣ် ဘၣ်စီၤန့ၢ်ယၤလံဒီး, ယနီၢ်နီၢ်ဃုတ့ၢ်ဒ့, ယကွၢ်နတ့ၢ်န့ၣ် ယနၤတ့ၢ်က့ၤကြၢး, ကျဲလိာ်မးဝံၣ်, တၢ်လိၣ်အိၣ်ဃုဘီၣ်, ယနီၢ်နီၢ်ကတ့ၢ်, နီၢ်နီၢ်မိၣ်သးတ့ၢ်, နတ့ၢ်ဒၣ်န့ၣ် 35 ဘး, 35 ဘးလၢ, အနၢ် 25 ဘး, တၢ်ခါအံၤဆၢလီၤ, တၢ်ခါအံၤတၢ်ဒ် ကဲမူၤ, တၢ်ညါဘိဆံ, တၢ်ညါဘိဆံ, မၤတၢ်ခါလီၤ, ဖးဒံဖးဒဲး မိၢ်ဒံမိၢ်ဒဲး ပီၢ် 40, အံၤတဲပီၢ် 40, လၢဘၣ်ပီပီပီတကးန့ၣ် ညၣ်ကလဲၣ်, ညၣ်ကလဲၣ် ညၣ်ဆၢယံၤ, တဘျုး, မၤအီၣ်တၢ်, မၤနၢ်က့ၣ်တၢ်န့ၣ်,